လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, တနၤညါယအိၣ်ဒီးတၢ်ကစီၣ်တခါ ယဟံးန့ၢ်ဝဲဒၣ်လၢ The Reporter တချုးလၢယကတဲလီၤတၢ်ကစီၣ်တဲပၠးဖးပၠးဂုာ်တံၤသကိးသ့ၣ်တဖၣ်ဘၣ် ယကအဲၣ်ဒိးဒုးသ့ၣ်ညါဆိတံၤသကိးတစဲးဖိ, တၢ်ကစီၣ်လၢယရၤလီၤဝဲဒၣ်လၢ YouTube ပူၤန့ၣ် မ့ၢ်ဝဲဒၣ်တၢ်ကစီၣ်အလၢအပှဲၤ ဒီးယတၢ်ကစီၣ်သန့လၢ YouTube ပူၤန့ၣ် အမ့ၢ်ဝဲဒၣ်လၢ Don Daniel အမ့ၢ်ဝဲဒၣ်ဒ်သိးသိးဒီးယ Facebook အပူၤန့ၣ်လီၤ. ယ Facebook န့ၣ် ခဲခါအံၤ ယဖိးလီၤတၢ်ကစီၣ်တန့ၢ်ကြီကြီဘၣ် ပှၤတဟ့ၣ်ယၤတၢ်ပျဲဘၣ်, ခီဖျိလၢခဲခါအံၤ Facebook န့ၣ် အသုဝဲသ့ၣ်တဖၣ်သူဝဲဒၣ် AI လၢကသမံသမိးဝဲဒၣ်ပှၤလၢအဖိးလီၤတၢ်ကစီၣ်သ့ၣ်တဖၣ်န့ၣ်, အဃိသတးဒီးန့ၣ် AI Facebook အ AI တဲဝဲဒၣ်လၢယတၢ်ကစီၣ်န့ၣ် မၤသးဒ်သိးဒီးတဲဝဲဒၣ် မ့ၢ်ဝဲတၢ်ဟးလံၣ်အီၣ်လီအီၣ်ပှၤဂၤ အဃိသတးဒီးန့ၣ် ပျဲလီၤန့ၢ်ယၤတန့ၢ်ဘၣ်, ယတယာ်တဘၣ်ဘၣ် မ့ၢ် Facebook အ AI န့ၣ် အကနၣ်ပှၤကညီကျိာ်သ့ခီဧါ, အကနၣ်ဝဲဒၣ်မ့ၢ်သ့ ယဆိကမိၣ်သးလၢအတဆိကမိၣ်ယၤဒ်န့ၣ်ဘၣ်, အဃိသတးဒီးန့ၣ် တၢ်ကစီၣ်ဒ်သိးဒီးဖဲမဟါတၢ်မၢလ့လ့အတၢ်ကစီၣ်န့ၣ် လၢ YouTube ပူၤ ယဖိးလီၤလၢမဟါလံ, ယဖိးလီၤပၠးလၢ Facebook ပူၤ တဟ့ၣ်ယၤတၢ်ပျဲဘၣ်, ပံးဃာ်ဝဲဒၣ်ယတၢ်န့ၣ် 24 နၣ်ရံၣ် ပိာ်အီၤထီၣ်န့ၢ်ကဒါယၤဖဲမုၢ်ကၢၤလီၤ. အဃိသတးဒီးန့ၣ်ဒီး ယတအဲၣ်ဒိးဖိးလီၤကြီတၢ်ကစီၣ် လၢ YouTube ပူၤအါအါဘၣ် ခီဖျိလၢ Facebook ပူၤ ဝံသးစူၤ အါအါဘၣ် ခီဖျိလၢတၢ်ဂ့ၢ်တၢ်ကျိၤတၢ်ကီတၢ်ခဲကဲထီၣ်ဝဲဒၣ်အသးဒ်န့ၣ်န့ၣ်လီၤ. ဘၣ်တခါခါန့ၣ်ဒီးဖိးလီၤန့ၢ်က့ၤ ဘၣ်တခါခါန့ၣ်ဒီးဖိးလီၤတန့ၢ်ဘၣ်. အဃိသတးန့ၣ် သုကထံၣ်ဘၣ်လၢယ Facebook ပူၤန့ၣ် ယ share လီၤကဒါက့ၤယတၢ်ကစီၣ်လၢယဖးလီၤလၢ YouTube ပူၤသ့ၣ်တဖၣ်န့ၣ် ယဟဲက့ၤ share နုာ်ကဒါက့ၤလၢ အဝဲယ Facebook ပူၤ ဒ်သိးဒီးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကထံၣ်ဘၣ်ဝဲဒၣ်တၢ်ဟူးတၢ်ဂဲၤသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ် ဝံသးစူၤ ဃ့ကညးဆိဘၣ် ဒီပုၢ်ဒီဝဲၢ်သ့ၣ်တဖၣ်ဒ်အံၤန့ၣ်လီၤ. ယဂုာ်ကျဲးစၢးတပှၢ်ပှၢ်လံ ဘၣ်ဆၣ်သနာ်က့ဒီးခီဖျိလၢ အဝဲဒၣ်အအ့ၣ်အါဆံၣ်အါအဃိသတးဒီးန့ၣ်ဒီး ယဖိးလီၤတၢ်တန့ၢ်တလီၤအါအါလၢကဲၣ်ဆိးလၢၤဘၣ်. အဃိသတးန့ၣ် သုမ့ၢ်အဲၣ်ဒိးကွၢ်လၢပှဲၤနုာ်လီၤကွၢ်လၢယ YouTube ပူၤန့ၣ်တက့ၢ်. တၢ်ကစီၣ်လၢတနံၤညါအံၤန့ၣ် The Reporter အဝဲဒၣ်ကွဲးလီၤဝဲဒၣ်တၢ်ဂ့ၢ် တၢ်ကစီၣ်အခိၣ်တီ ယတဖးညီဂုာ်တံၤသကိးသ့ၣ်တဖၣ်လၢၤဘၣ် ယကတဲလိာ်ညီလီၤ. တဲဝဲဒၣ် ကီၢ်သူလ့ၤပှၤဘၣ်မူဘၣ်ဒါပာ်ဖျါထီၣ်ဝဲဒၣ်လၢတပံးဃာ်ဝဲဒၣ်ပဲတြီ လၢသုးလၢအဟ့ၣ်လီၤသး ဒီးဘၣ်တၢ်ဖီၣ်န့ၢ်အီၤချုးသ့ၣ်တဖၣ်န့ၣ် တဘၣ်တၢ်ပံးဃာ်ကျဲလၢအသုဝဲသ့ၣ်တဖၣ်အဂီၢ်လၢကက့ၤဆူအဒူၣ်ဖိထၢဖိဘၣ်. ဒီးပာ်ဖျါထီၣ်စ့ၢ်ကီးဝဲခဲခါအံၤန့ၣ် မၠၣ်ဝတံၤ ရၤမတံန့ၣ် ဘၣ်တၢ်မၤန့ၢ်ကွံာ်အီၤ 190 လံ. ဝံၤဘျီန့ၣ် တဲဝဲဒၣ်လၢဘၣ်ယိၣ်ကဒီးဝဲဒၣ်တခါလၢပယီၤသုးန့ၣ် ကဟဲတၢၤလီၤမ့ၣ်ပိၢ်ကမၤဟးဂီၤဘၣ်ဖုးခူ မၤဟးဂီၤဘၣ်ဖုးဝ့ၢ် အခီပညီမၤဟးဂီၤဘၣ်ဖုးမၠၣ်ဝတံၤ အဝ့ၢ်သ့ၣ်သ့ၣ်ဧါ. ဝံၤဘျီန့ၣ် ပာ်ဖျါထီၣ်စ့ၢ်ကီးဝဲဒၣ် ပှၤလၢအဟဲဟ့ၣ်လီၤသးဒီးဘၣ်တၢ်ဖီၣ်ချုးသ့ၣ်တဖၣ်ခဲခါအံၤ ကိးနီၢ်ဂၤဒဲး အေးအေးဆေးဆေးလီၤ. တၢ်ဘၣ်ယိၣ်ဘၣ်ဘီတအိၣ်ဘၣ်. ဒီးတၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်လၢကဘီယူၤလၢအဟဲကၠီၣ်လီၤဝဲဒၣ်ဖဲမနၤတဘ့ၣ်န့ၣ် ဟဲဟံးန့ၢ်ဝဲဒၣ်တၢ်ထူးတၢ်တီၤကျိၣ်စ့သ့ၣ်တဖၣ်လီၤ. တက့ၤကၠီၤဝဲဒၣ်ပယီၤသုးနီတဂၤဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲ 8 4 2024 တၢ်ကစီၣ်သန့အဝဲဒၣ် The Reporter ဒီး Transborder News အဝဲလဲၤသံကွၢ်ဝဲဒၣ်ပဒိၣ်စီၤတီနံၤ မ့ၢ်ဝဲဒၣ်ကီၢ်သူလ့ၤပှၤဘၣ်မူဘၣ်ဒါတဂၤ ဘၣ်ထွဲဘၣ်ဃးလိာ်သးဒီးထံဆၢကီၢ်ဆၢ တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ် ဒီးဒ်သိးဒီးပသ့ၣ်ညါအသိးတဲဝဲဒၣ် ကညီသုးပာ်ဖှိၣ်သ့ၣ်တဖၣ်မၤန့ၢ်ကွံာ်ဝဲဒၣ်ပယီၤသုးကလၢၤ ခဲလၢာ်လံ, ဒီးခဲခါအံၤ အိၣ်ဝဲဒၣ် မၠၣ်ဝတံၤ ရၤမတံ အိၣ်ဝဲဒၣ်လၢကညီသုးပာ်ဖှိၣ်သ့ၣ်တဖၣ်အစုပူၤ 190 လံ တဲဝဲဒၣ်ဒ်န့ၣ်. မ့မ့ၢ်လၢသုးကလၢၤအိၣ်တ့ၢ်က့ၤထဲတဖျၢၣ်န့ၣ် 275 န့ၣ်ဒီး တဲဝဲဒၣ်လၢ ဂုာ်ကျဲးစၢး မၤန့ၢ်ကွံာ်ဝဲဒၣ်လၢအဆိအချ့န့ၣ်လီၤ. တၢ်ကစီၣ်န့ၣ်ဒီး ပှၤမၤတၢ်ကစီၣ်န့ၣ် အဝဲဒၣ်သံကွၢ်ဝဲဒၣ် ဘၣ်ဃးဒီး သံကွၢ်ဝဲဒၣ်ပဒိၣ်တီနံၤမ့ၢ်နီၤ, တဲဝဲဒၣ်မ့ၢ်နဆိကမိၣ်က့ဒ်လဲၣ်, တဲဝဲဒၣ်လၢ ပယီၤသုးန့ၣ်ဒီးဃ့ဝဲဒၣ် ယွၤပဒိၣ်လၢကဟဲကၠီၣ်လီၤဝဲဒၣ် အကဘီယူၤ ဒ်သိးဒီးကဟဲအိၣ်န့ၢ်က့ၤဝဲဒၣ်အပှၤဘၣ်မူဘၣ်ဒါသ့ၣ်တဖၣ်န့ၣ်လဲၣ်. အဝဲသံကွၢ်ဝဲဒၣ်ပဒိၣ်တီနံၤကန့ၣ်, ပဒိၣ်တီနံၤတဲဝဲဒၣ်ဒ်အံၤ, တဲဝဲပဝဲဒၣ်ကီၢ်သူလ့ၤပအိၣ်ဒီးပတၢ်ဘျၢလီၤတံၢ်လီၤဆဲးလီၤ. ဒီးခဲခါအံၤန့ၣ် တဲဝဲပှၤလၢအကွၢ်ထွဲဝဲဒၣ်ပှၤလၢဘၣ်တၢ် ဟ့ၣ်လီၤအသးဒီးဖီၣ်အီၤချုးသ့ၣ်တဖၣ်န့ၣ် အိၣ်ဝဲဒၣ်လၢကညီတၢ်ထူၣ်ဖျဲးသုးမုၢ်ဒိၣ်အစုပူၤလီၤ. ဒီးပမၤဝဲဒၣ်ဒ်သိးဒီး PWO အတၢ်ဘျၢ အခီပညီဟီၣ်ခိၣ်ဒီဖျၢၣ် အတၢ်ဘျၢလၢဘၣ်ထွဲဘၣ်ဃးလိာ်သးဒီးပှၤလၢအပာ်လီၤတၢ်စုကဝဲၤသ့ၣ်တဖၣ် အတၢ်ဘျၢ တဲဝဲဒၣ် ပမၤပိာ်ထွဲအီၤဃံးဃီၣ်ဒီးကလးန့ၣ်လီၤ. ဒီးပတပံးဃာ် တၢ်ကစီၣ်န့ၣ် တဲဝဲဒၣ်လၢပ ပံးဃာ်ဝဲဒၣ် ဒ်သိးဒီးပတပျဲက့ၤပယီၤသုးသ့ၣ်တဖၣ်ဘၣ်န့ၣ် တဲဝဲတၢ်ဝဲန့ၣ် တမ့ၢ်တၢ်မ့ၢ်တၢ်တီဘၣ်. ပအဲၣ်ဒိးဟ့ၣ်ပှၤသ့ၣ်တဖၣ်န့ၣ် တဲဝဲဒၣ်က့ၤထံၣ်လိာ်သးဒီးအဒူၣ်ဖိထၢဖိ အဝဲန့ၣ် တဲဝဲမ့ၢ်ဝဲဒၣ်ပမူပဒါတခါစ့ၢ်ကီး ပဆၢမုၢ်လၢ်စ့ၢ်ကီးလၢကိးဂၤဒဲးန့ၣ် ကပူၤဖျဲးဒီးတၢ်ဘၣ်ယိၣ်ဘၣ်ဘီန့ၣ်လီၤ. အဃိန့ၣ် တဲဝဲဒၣ် ပအိၣ်ဒီးပတၢ်ဘျၢ အတၢ်သိၣ်တၢ်သီသ့ၣ်တဖၣ် လီၤတံၢ်လီၤဆဲး ပတပံးဃာ်ပှၤသ့ၣ်တဖၣ်န့ၣ် လၢကက့ၤအိၣ်အဖိအလံၤနီတဘျီဘၣ်. တၢ်ဂ့ၢ်တခါအံၤန့ၣ် ပအဲၣ်ဒိးဟ့ၣ်ဟီၣ်ခိၣ်ဒီဖျၢၣ်သ့ၣ်ညါပိာ်ထွဲကိးဂၤဒဲးတက့ၢ်. ဝံၤဘျီန့ၣ် မတၤတဂၤလဲၣ် တဲဝဲဒၣ်လၢက့ၤလၢဒၢးန့ၣ် တၢ်တခါအံၤန့ၣ် ပဒိၣ်တီနံၤတဲဝဲဒၣ်လၢပတပံးဃာ်ဘၣ် ပှၤတဂၤလၢ်လၢ်မ့ၢ်ဂ့ၤ လၢမ့ၢ်အဲၣ်ဒိးက့ၤ အခီပညီပှၤလၢဘၣ်တၢ်ဖီၣ်န့ၢ်အီၤချုးမ့ၢ်ဂ့ၤ ပှၤလၢဟဲဟ့ၣ်လီၤအသးသ့ၣ်တဖၣ်မ့ၢ်ဂ့ၤ မ့ၢ်အဲၣ်ဒိးက့ၤန့ၣ် က့ၤသ့ကိးနီၢ်ဂၤဒဲးလီၤ. တဲဝဲဘၣ်ဆၣ်သနာ်က့ မ့မ့ၢ်ပှၤလၢတဘၣ်သးက့ၤဘၣ်သ့ၣ်တဖၣ်န့ၣ်ဒုး ပတမၢဆူၣ်အသုဝဲသ့ၣ်တဖၣ်စ့ၢ်ကီးဘၣ်. ဘၣ်မနုၤအဃိသတးလဲၣ် ပဒိၣ်တီနံၤတဲဝဲဒၣ်လၢပမ့ၢ်ဘၣ်ကွၢ်ကဒါက့ၤလၢယိၤဒိၣ်ကလံၤစိးလၢအပူၤကွံာ် တၢ်ဂ့ၢ်တၢ်ကျိၤလၢအကဲထီၣ်သး ပှၤသ့ၣ်တဖၣ်န့ၣ် တုၤမ့ၢ်လၢဟဲဟ့ၣ်လီၤသးဝံၤလီၤ ပှၤပျဲက့ၤအီၤန့ၣ် မနုၤကဲထီၣ်သးဒီးသုဝဲသ့ၣ်တဖၣ်လဲၣ် သုသ့ၣ်ညါအီၤကိးနီၢ်ဂၤဒဲးလီၤ. တလိၣ်သးတဲဘၣ် တဲဝဲဒၣ် တၢ်တခါန့ၣ်ဒုးမ့ၢ် ဒ်သိးဒီးတၢ်ကစီၣ်ပာ်ဖျါဝဲဒၣ်အသိးဖဲအပူၤကွံာ်န့ၣ်ဒီး ပထံၣ်ဘၣ်လၢအသုဝဲသ့ၣ်တဖၣ်က့ၤန့ၣ် အသုးခိၣ်သုးနၢ်တဘျုးဂၤညါ ဘၣ်တၢ်စံၣ်ညီၣ်ပီတ့အီၤလီၤလၢဃိာ်ပူၤဖးထီဖးယွဲၢ် တနီၤနီၤတဲဝဲဒၣ်ပတီၢ်တုၤလၢပှၤဒိသံကွီၤချုးတဘျုးဂၤညါက့ၤ အဃိသတးဒီးန့ၣ် ပဒိၣ်တီနံၤစံးကဒီးဝဲဒၣ်ဒ်အံၤ ပသ့ၣ်ညါစ့ၢ်ကီးတဲဝဲဒၣ် ပယီၤသုးသ့ၣ်တဖၣ်န့ၣ် လၢအအိၣ်ဝဲဒၣ်လၢယိၤဒိၣ်ကလံၤစိး လၢအစိတၢ်ဒုးသ့ၣ်တဖၣ်န့ၣ်ဒီး ဘၣ်တၢ်မၢခိၣ်ခံအသုဝဲသ့ၣ်တဖၣ် ဟဲလီၤကဒါက့ၤမူဒါ ဟဲဒုးကဒါကဒီးတၢ်လၢမၠၣ်ဝတံၤတကပၤတဲဝဲဒၣ် ပှၤသ့ၣ်တဖၣ်န့ၣ် ဟဲဒုးတၢ်န့ၣ် တမ့ၢ်လၢအသူၣ်အိၣ်သးအိၣ်လၢကဟဲဒုးတၢ်ဘၣ်တဲဝဲ ပှၤသ့ၣ်တဖၣ်န့ၣ် ဟဲဝဲဒၣ် ခီဖျိလၢအခိၣ်အနၢ်သ့ၣ်တဖၣ် မၢန့ၢ်ဆီၣ်ခံမၢန့ၢ်ဆူၣ်အီၤန့ၣ်လီၤ. အသူၣ်အသးန့ၣ် တအိၣ်လၢကဒုးတၢ်လၢၤဘၣ်. အဝဲန့ၣ်ပဒိၣ်တီနံၤပာ်ဖျါထီၣ်ဝဲဒၣ်ဒ်န့ၣ် ဝံၤဘျီန့ၣ်ဒီး အဝဲဒၣ်ပှၤမၤတၢ်ကစီၣ် Transborder News ဒီး The Reporter သံကွၢ်အီၤ ဘၣ်ဃးဒီးပှၤလၢဘၣ်တၢ်ဖီၣ်န့ၢ်အီၤသ့ၣ်တဖၣ်အတၢ်အိၣ်သးမၤသးဒ်လဲၣ် ခဲခါအံၤ အ့ၣ်အ့ၣ်စ့စ့ အအိၣ်မုာ်အီၣ်ဝံၣ်ဧါ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် ပဒိၣ်တီနံၤတဲဝဲဒၣ်လၢပပာ်ဖျါထီၣ်တသ့ဘၣ် ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ်ခဲခါအံၤန့ၣ် ပှၤလၢဟ့ၣ်လီၤသးဒီးဘၣ်တၢ်ဖီၣ်န့ၢ်အီၤသ့ၣ်တဖၣ် အိၣ်ဝဲဒၣ်လၢ KNLA အတၢ်အံးထွဲကွၢ်ထွဲ ဝံၤဘျီန့ၣ် အိၣ်ဝဲဒၣ်လၢတၢ်မၤနီၣ်မၤဃါ အသုဝဲသ့ၣ်တဖၣ်အမံၤအသၣ် အဂ့ၢ်အကျိၤ လီၤတံၢ်လီၤဆဲးအဖၢမုၢ်န့ၣ်လီၤ. အခီပညီန့ၣ် စီၤမတၤဂၤ အူမတၤဂၤ အသးနံၣ်အိၣ်ဆံးအါလဲၣ် အမံၤအသၣ်ကလဲၣ် အကဲဝဲဒၣ် ပှၤအိၣ်သဝီဖဲလဲၣ် လၢမနုၤတၢ်ပၢလဲၣ် ကဲသုးပှဲၤနံၣ်လံလဲၣ် သုးနီၣ်ဂံၢ်ကလဲၣ် တၢ်ဂ့ၢ်တၢ်ကျိၤတခါန့ၣ် ပဒိၣ်တီနံၤတဲဝဲဒၣ်လၢ ပအိၣ်ဒီးတၢ်မၤနီၣ်မၤဃါ ပယီၤသုးသ့ၣ်တဖၣ်န့ၣ် တဂၤဘၣ်တဂၤ အဖၢမုၢ်ဒံးလီၤ. ဘၣ်ဆၣ်သနာ်က့ တဲဝဲဒၣ်ကိၢ်တဂ့ၤ ဘၣ်ဃးဒီးအသုဝဲသ့ၣ်တဖၣ်အတၢ်အိၣ်သးန့ၣ် ပမၤပိာ်ထွဲ ဟီၣ်ခိၣ်ဒီဖျၢၣ်အတၢ်နဲၣ်လီၤဃံးဃီၣ်ဒီးကလာ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢပှၤလၢကဘၣ်တၢ် ขอเนาะ ส่วนการส่งกลับจะเป็นอันตรายสำหรับเชลยศึกหรือไม่ တဲဝဲဒၣ်လၢပမ့ၢ်ဆှၢက့ၤအသုဝဲသ့ၣ်တဖၣ်နီၢ်ကီၢ်သၢဖျၢၣ်န့ၣ် ပှၤသ့ၣ်တဖၣ်န့ၣ် မ့ၢ်တၢ်ဘၣ်ယိၣ်ကအိၣ်လၢအဂီၢ်စ့ၢ်ကီးဧါ. ပဒိၣ်တီနံၤတဲဝဲဒၣ်လၢဘၣ်ဃးဒီးတၢ်ဂ့ၢ်တခါန့ၣ် တဲဝဲဒၣ် မ့မ့ၢ်လၢပဝဲတကပၤဃီန့ၣ်ဒုး ပမၤပိာ်ထွဲဟီၣ်ခိၣ်ဒီဖျၢၣ်အတၢ်နဲၣ်လီၤ ဒီးပပလီၢ်ပဒီသးဒိၣ်ကတၢၢ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ဘၣ်မနုၤအဃိသတးလဲၣ် တဲဝဲဒၣ် ပဘၣ်အံးထွဲကွၢ်ထွဲအသုဝဲသ့ၣ်တဖၣ် ဒ်အမ့ၢ်ပှၤဟီၣ်ခိၣ်ဖိတဂၤန့ၣ်လီၤ. အခီပညီန့ၣ်ဒီး ဒ်သိးဒၣ်မ့ၢ်ပှၤဟီၣ်ခိၣ်ဖိတဂၤန့ၣ် ကဘၣ်အိၣ်ကဘၣ်အီၣ်ကဘၣ်ကသါ ကဘၣ်ဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ် အခီပညီမ့ၢ်အဲၣ်ဒိးမီၤထူဒီး နဘၣ်ဒုးအီၣ် မ့ၢ်သၣ်ဝံၤဒီးနဘၣ်ဒုးအီၣ်အီၤလီၤ. တၢ်တခါန့ၣ် တဲဝဲ ပမၤပိာ်ထွဲဒ်သိးဒီးဟီၣ်ခိၣ်ဒီဖျၢၣ်အတၢ်သိၣ်တၢ်သီ ဒီးပအံးထွဲကွၢ်ထွဲဒ်အမ့ၢ်ပှၤဟီၣ်ခိၣ်ဖိတဂၤအသိးန့ၣ်လီၤ. ဒီးပဒိၣ်တီနံၤစံးကဒီးဝဲဒၣ်ဒ်အံၤ ဘၣ်ဃးဒီး မၠၣ်ဝတံၤခါဆူညါ အတၢ်အိၣ်သးန့ၣ် တဲဝဲဒၣ်ဒ်အံၤ လီၤတံၢ်လီၤ ဒီးတၢ်လၢပယီၤ အပဒိၣ် SAC တဖုအံၤန့ၣ် သးနာ်သပှၢ်ပှၢ်လၢအသုဝဲသ့ၣ်တဖၣ်န့ၣ် ကဟဲတၢၤလီၤဒၣ်မ့ၣ်ပိၢ် ဒီးကမၤဟးဂီၤကွံာ်ဝဲဒၣ်တၢ်ခဲလၢာ် ဒ်အမ့ၢ်မၠၣ်ဝတံၤအဝ့ၢ်ဘၣ်တဘၣ် ကမၤဟးဂီၤကွံာ်ဝဲဒၣ်ခဲလၢာ် ဒီးပှၤသ့ၣ်တဖၣ်န့ၣ် ခီပညီ SAC န့ၣ် မ့ၢ်ပှၤလၢတကနၣ်ဃုာ်ဝဲဒၣ် ပှၤထံဖိကီၢ်ဖိသ့ၣ်တဖၣ်အသးသမူဘၣ်. ပှၤကိးနီၢ်ဂၤဒဲးဘၣ်ယိၣ်ဝဲဒၣ်လၢ တၢ်ကကဲထီၣ်ဘၣ်ဖုးအသးဒ်န့ၣ် အဃိသတးဒီးန့ၣ် တဲဝဲဒၣ် ပမ့ၢ်ဆှၢက့ၤအသုဝဲသ့ၣ်တဖၣ်ဝံၤခဲလၢာ်ဘျီန့ၣ် ဘၣ်တဘၣ် အသုဝဲသ့ၣ်တဖၣ် ကဟဲတၢၤလီၤဝဲဒၣ်မ့ၣ်ပိၢ် အဃိန့ၣ် တဲဝဲမ့ၢ်ဝဲဒၣ်တၢ်ဂ့ၢ်တခါ လၢပဃ့ၢ်ပူၤဖျဲးအီၤတသ့ဘၣ် เราจึงหลีกเลี่ยงไม่อยู่ในเมือง မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါ တဲဝဲဒၣ်လၢကဲထီၣ်သးသ့အဃိခဲခါအံၤန့ၣ် ဘၣ်ဃးလၢခူပူၤဝ့ၢ်ပူၤန့ၣ် ပဝဲဒၣ်သ့ၣ်တဖၣ်ပတအိၣ်ဘၣ်, ပတအိၣ်လၢဝ့ၢ်ပူၤဘၣ်န့ၣ်လီၤ. အဝဲန့ၣ်ပဒိၣ်တီနံ အဝဲဒၣ်ပာ်ဖျါထီၣ်ဝဲဒၣ်ဒ်န့ၣ် ခီဖျိလၢတယာ်ဘၣ်စၢၤဝဲဒၣ်ဘၣ်လံ. တုၤမ့ၢ်လၢအဝဲပှၤလၢ အိၣ်လၢဘၣ်တၢ်ဖီၣ်န့ၢ်အီၤ ဟဲဟ့ၣ်လီၤသးသ့ၣ်တဖၣ်န့ၣ် အတၢ်ဂ့ၢ်တၢ်ကျိၤမ့ၢ်ဝံၤဘျီန့ၣ် နာ်ဝဲဒၣ်လီၤတံၢ်လီၤဆဲးလၢပယီၤသုးန့ၣ် ကဟဲတ့ၢ်လီၤဝဲဒၣ်မ့ၣ်ပိၢ် ကမၤဟးဂီၤဝဲဒၣ်ခူဝ့ၢ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ် ပဘၣ်ဟးဆှဲးတၢ်အိၣ်လၢခူပူၤဝ့ၢ်ပူၤန့ၣ်လီၤ. ပဒိၣ်တီနံတဲဝဲဒၣ်ဒ်န့ၣ် ဝံၤဘျီန့ၣ် တဲဝဲဒၣ်လၢဟ့ၣ်ပလီၢ်ကိးနီၢ်ဂၤဒဲး လၢကပလီၢ်သူၣ်ပလီၢ်သးဘၣ်ဃးဒီး SAC ခီဖျိလၢအသုဝဲသ့ၣ်တဖၣ်န့ၣ် တကနၣ်ဃုာ်တၢ်ဘၣ်, ဝံၤဘျီန့ၣ်ဒီး ပဘၣ်ဒိကနၣ်ပိာ်ထွဲတၢ်ကစီၣ်သ့ၣ်တဖၣ် မ့ၢ်ဘူးဘူးတံၢ်တံၢ်လီၤ. ခီဖျိသးဒ်လဲၣ် တဲဝဲဒၣ်မ့ၢ်လၢပယီၤသုးအဲၣ်ဒိးမၤဟးဂီၤဝဲဒၣ်ခူဝ့ၢ် ဒီတဝ့ၢ်ညါ ဒ်သိးဒီးဝ့ၢ်န့ၣ် သုတအိၣ်ဂၢၢ်ဆိးကျၢၤတဂ့ၤ ကဟးဂူာ်ကဟးဂီၤကွံာ်ဝဲဒၣ်အဂီၢ်နီၤ. အခီပညီဝ့ၢ်တဖျၢၣ်န့ၣ် ကီၢ်သူလ့ၤမၤဝဲဒၣ်မ့ၢ်န့ၢ်န့ၣ်ဒီး ဒ်သိးဒီးကီၢ်သူလ့ၤသုတ ဒုးကဲထီၣ်ဝဲဒၣ်တၢ်ဘၣ်ဘျုးလၢအသုဝဲသ့ၣ်တဖၣ်အဂီၢ်လၢတဂ့ၤအဂီၢ်န့ၣ် ပယီၤသုးကမၤဟးဂီၤကွံာ်ဝဲဒၣ်န့ၣ်လီၤ. အဝဲန့ၣ် ပဒိၣ်တီနံပာ်ဖျါထီၣ်ဝဲဒၣ်ဒ်န့ၣ် ဝံၤဘျီန့ၣ်ဒီး ပှၤသံကွၢ်သံဒိးကဒီးအီၤဘၣ်ဃးဒီး အဝဲဒၣ်ပှၤလၢအအိၣ်လၢ KK Park သ့ၣ်တဖၣ်မ့ၢ်ဂ့ၤ, ပှၤလၢအအိၣ်လၢစွ့ၤကိၢ်ကိၢ်သ့ၣ်တဖၣ်မ့ၢ်ဂ့ၤ, တဲဝဲလၢတၢ်ဒုးတၢ်ယၤအဘျီဝဲအံၤန့ၣ် ပှၤသ့ၣ်တဖၣ်န့ၣ် ဘၣ်သဂၢၢ်ဒီးတၢ်ကီတၢ်ခဲတမံၤမံၤစ့ၢ်ကီးဧါ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် ပဒိၣ်တီနံအဝဲတဲဆၢပှၤမၤတၢ်ကစီၣ်ဒ်အံၤ, တဲဝဲဒၣ်မ့မ့ၢ်ပှၤလၢအအိၣ်လၢမၠၣ်ဝတံၤ အဝ့ၢ်ဃၢၤသ့ၣ်တဖၣ် အဝ့ၢ်ချၢသ့ၣ်တဖၣ် ဒ်အမ့ၢ် KK Park မ့ၢ်ဂ့ၤ, စွ့ၤကိၢ်ကိၢ်သ့ၣ်တဖၣ်မ့ၢ်ဂ့ၤန့ၣ် တဲဝဲဒၣ်သးဒုးသးတသ့ၣ်ညါဘၣ်, မ့ၢ်အသုဝဲသ့ၣ်တဖၣ် အတၢ်အိၣ်သးမၤသးဒ်လဲၣ်နီၤ. ဘၣ်မနုၤအဃိသတးလဲၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ကဲထီၣ်ဝဲဒၣ်အသးလၢဝ့ၢ်ပူၤန့ၣ်လီၤ. တကဲထီၣ်အသးလၢတၢ်ချၢဘၣ်. အဃိသတးဒီးတၢ်အိၣ်သးသ့ၣ်တဖၣ် သးတသ့ၣ်ညါဘၣ်န့ၣ်လီၤ. ဝံၤဘျီန့ၣ် ပှၤမၤတၢ်ကစီၣ်န့ၣ် သံကွၢ်ကဒီးဝဲဒၣ်ဒ်အံၤနီၤ, တဲဝဲဒၣ်လၢ KNU ต้องการบอกอะไรแก่สังคมและนานาชาติหรือไม่ တဲဝဲဒၣ်ကီၢ်သူလ့ၤအဲၣ်ဒိးပာ်ဖျါထီၣ်ဝဲဒၣ်ဆူထံဂုၤကီၢ်ဂၤသ့ၣ်တဖၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဒ်လဲၣ်နီၤ. ပဒိၣ်တီနံစံးဆၢဝဲဒၣ်လၢပအိၣ်ဒီးပတၢ်ဘျၢသ့ၣ်တဖၣ် လၢပကအိၣ်တပာ်ဃီဒီးကမျၢၢ်လီၤတံၢ်လီၤဆဲးလီၤ. ဒီးပသမၢစ့ၢ်ကီးတၢ်ဟံးဆူၣ်တၢ်စိတၢ်ကမီၤနီၤ, ဒီးပအဲၣ်ဒိးဟ့ၣ် SAC သ့ၣ်တဖၣ်န့ၣ်နီၤ, စစ်ကောင်စီ သ့ၣ်တဖၣ်န့ၣ် ပဆၢမုၢ်လၢ်လၢ စစ်ကောင်စီ သ့ၣ်တဖၣ်န့ၣ် ကဟးထီၣ်ကွံာ်ဝဲဒၣ်နီၤ, ဟးထီၣ်ကွံာ်ဝဲဒၣ်လၢပလီၢ်ကဝီၤ, ဒီးတဲဝဲဒၣ် ပအဲၣ်ဒိးဒုးသ့ၣ်ညါ စစ်ကောင်စီ စ့ၢ်ကီးနီၤ, လၢအသုဝဲသ့ၣ်တဖၣ်အတၢ်ဖံးတၢ်မၤန့ၣ် မ့ၢ်တၢ်ဖံးတၢ်မၤတခါလၢပဝဲဒၣ်သ့ၣ်တဖၣ်ပတူၢ်လိာ်အီၤတန့ၢ်ဘၣ်န့ၣ်လီၤ. အဃိသတးန့ၣ်ဒီး အဝဲန့ၣ် ပဒိၣ်တီနံနီၤ အဝဲဒၣ်စံးဆၢဝဲဒၣ်ဒ်န့ၣ်, ဝံၤဘျီန့ၣ် တဲဝဲဒၣ် จะวางตัวเป็นกลางได้อย่างไร เนาะ ทางการเมืองเขาไม่สนใจความถูกต้องใดๆ အဃိသတးန့ၣ် တဲဝဲဒၣ်တၢ်လၢပယီၤသုးန့ၣ် တကနၣ်ဃုာ်တၢ်နီတမံၤနီတပၤဘၣ်. အဃိသတးဒီးန့ၣ် နမ့ၢ်မုၢ်လၢ်လၢသုဝဲသ့ၣ်တဖၣ်ကအိၣ်ဆၢထၢၣ်ဝဲဒၣ်ဘျၢဘျၢန့ၣ် အလဲၤသးတသ့ဘၣ်. တဲဝဲဒၣ်ပှၤသ့ၣ်တဖၣ်န့ၣ် တကနၣ်ဃုာ်တၢ်နီတမံၤဘၣ်. တကနၣ်ဃုာ်စ့ၢ်ကီး ထံကီၢ်အတၢ်သိၣ်တၢ်သီဘၣ်. အိၣ်က့ၤဒၣ်တၢ်တခါလီၤ. အသုဝဲသ့ၣ်တဖၣ်န့ၣ် တၢ်လၢအမၤဝဲဒၣ်သ့န့ၣ် ကပဲာ်သံဒီၣ်ဂီၤ မၤဟးဂူာ်ဟးဂီၤတၢ်တမျိုးလီၤ. အဃိသတးဒီးန့ၣ် တဲဝဲဒၣ်ခဲခါအံၤန့ၣ် ပဘၣ်မၤသကိးတၢ်ဒီးကလုာ်ဒူၣ်ကိးဖုဒဲး, ပကဘၣ်ဒုးသကိးတၢ်, ပကဘၣ်လဲၤတကြဲးတကြဲးသကိးဒီးကလုာ်ဒူၣ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်လၢမ်ကလုာ်ဒူၣ်ကိးဖုဒဲး ပကမၤသကိးတၢ်, ကမၤသကိးတၢ်ဒီးပှၤ, ဒီးပကဆီၣ်သနံးသကိးပယီၤသုးပဒိၣ်တဖုအံၤန့ၣ်လီၤ. အဝဲအံၤန့ၣ် ပဒိၣ်စီၤတီနံ အဝဲပာ်ဖျါထီၣ်ဝဲဒၣ်ဒီးတၢ်ကစီၣ်သန့ဒ်န့ၣ်န့ၣ်လီၤ. ဝံသးစူၤ အီထံကဲးဖိ တဲတဲတဲတၢ်တကိးယူၢ်ပူၤသးဂ့ၤနီၤ, ကဲလဲၤကဒါက့ၤဆူမဲာ်ညါတစဲးန့ၣ် အဝဲ The Reporter အပှၤမၤတၢ်ကစီၣ်န့ၣ်ဒီး အသုဝဲသ့ၣ်တဖၣ် အိၣ်ခိးကွၢ်ဝဲဒၣ်တနံၤညါအံၤလၢဝ့ၢ်မဲၢ်ဆီးပူၤန့ၣ် ဒီတနံၤကျၢၤ တဲဝဲဒၣ်အိၣ်ခိးဝဲဒၣ်လၢမုၢ်ဂီၤတုၤဝဲဒၣ်လၢတနံၤညါအံၤ တၢ်ဆၢကတီၢ် 11 နၣ်ရံၣ်လၢမုၢ်ဘူးကထူၣ်ထီၣ်န့ၣ် တထံၣ်ဝဲဒၣ်ပယီၤအကဘီယူၤဟဲကၠီလီၤ လၢမဲၢ်ဆီးကဘီယူၤသန့နီတဘ့ၣ်လၢၤဘၣ်. အဝဲန့ၣ်ဒီးတၢ်ကစီၣ်န့ၣ်ဒီး ယဆိကမိၣ်အိၣ်တ့ၢ်က့ၤဒီကုၢ်ဒီကျီ ကကန့ၣ်ဒီး တတဲဂုာ်ညီတံၤသကိးသ့ၣ်တဖၣ်လၢၤဘၣ်နီၤ, အိၣ်တ့ၢ်ဒုးအိၣ်တ့ၢ်တစဲးဖိဒံး တၢ်လၢအရ့ဒိၣ်ကတၢၢ်န့ၣ် ပဆၢမုၢ်လၢ် ယဆၢမုၢ်လၢ်လၢယအဲၣ်ဒိးဒုးသ့ၣ်ညါ တမူတကိးသ့ၣ်တဖၣ်ဘၣ်ဃးဒီးပဒိၣ်တီနံ အဝဲဒၣ်ပာ်ဖျါထီၣ် ဒီးတၢ်ကစီၣ်သန့သ့ၣ်တဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် တနၤညါယၤတၢ်ကစီၣ်လၢဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. တၢ်ကစီၣ်အိၣ်တ့ၢ်ဒံးတခါဒံးလၢယကတဲပၠးဂုာ်တံၤသကိးသ့ၣ်တဖၣ်ခဲမနၤ အဝဲန့ၣ်ဘၣ်ဃးလိာ်သးဒီးယိၤ ထံဂုၤကီၢ်ဂၤဝဲၤကျိၤခိၣ် ခီဖျိလၢအသူဝဲသ့ၣ်တဖၣ်သနာ်က့ ဘၣ်တၢ်ဆီၣ်သနံးအီၤလဲၤလူၤဘၣ်ဃးဒီးတၢ်ဂ့ၢ်တၢ်ကျိၤ မနုၤကဲထီၣ်သးလၢဝ့ၢ်မဲဆီးအပူၤလဲၣ်, အဝံသးစူၤ မနုၤကဲထီၣ်အသးလၢမဲဆီးကဘီယူၤပျီအပူၤလဲၣ်, ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ် ပှၤမၤတၢ်ကစီၣ်သ့ၣ်တဖၣ်ဆီၣ်သနံးဝဲဒၣ်ယိၤ အပဒိၣ်သ့ၣ်တဖၣ်အဃိသတးဒီး အသူဝဲသ့ၣ်တဖၣ်တူၢ်ဝဲဒၣ်တန့ၢ်ဘၣ်, ဘၣ်ဟဲထီၣ်ပာ်ဖျါဝဲဒၣ်, ပာ်ဖျါဝဲဒၣ်ဝံၤလံ. ခဲမနၤဘၣ် ယကတဲဂုာ်ဒီပုၢ်ဒီဝဲၢ်သ့ၣ်တဖၣ်ဘၣ်ဃးဒီး ယိၤပဒိၣ်အတၢ်ပာ်ဖျါဘၣ်ဃးဒီး မဲဆီးအတၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤထဲအံၤလီၤ. တၢ်ဘျုး.